Hello hello, အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲဒၣ်မိၢ်ပၢ်သရၣ်သမါဒီပုၢ်ဝဲၢ်လၢတၢ်လီၢ်ကိးပူၤဒဲးနီၤ. ခဲအံၤန့ၣ် တနံၤညါဒီးကဲဝဲဒၣ်လါအ့ဖြ့ၣ်အသီ 22, 2023, ယကဟဲတဲကျၢၤန့ၢ်လီၤက့ၤသးအဝဲ တၢ်ဂ့ၢ်တၢ်ပိာ်ထွဲလၢမဟါကအု အဘၣ်ဃးဝဲဒၣ်ဒီးသုးခိၣ်အဲၣ်စ့ဝါ လၢအယဲၢ် Canada မ့ၢ်နီၤ. ဒ်သိးယတဲအပူၤကွံာ် ပဝဲဒၣ်ပအိၣ်လၢကီၢ် Canada, ကီၢ်ရ့ၣ်လၢမ့ၢ်ကိးဝဲဒၣ် British Columbia BC, ယတဲတ့ၢ်လၢတၢ်ကစီၣ်လၢ ယတဲတ့ၢ်ဝဲဒၣ်လၢအပူၤကွံာ် မဟါတနွံခံနွံန့ၣ်နီၤ. ဒီးခဲခဲအံၤန့ၣ် ဆဲးကျိးလီၤက့ၤသးဒီး သုးခိၣ်အဲၣ်စ့ဝါဟူလံ, ဒီးအဝဲကတိၤစံးဘျုးစံးဖှိၣ်ဝဲဒၣ်ပှၤ မိၢ်ပၢ်သရၣ်သမါပုၢ်ဝဲၢ်ကိးဂၤဒဲးလၢ အဝဲအမၤစၢၤဝဲဒၣ်အီၤလၢအပူၤကွံာ်, မဟါကအုပတဲဝဲဒၣ်ပ BC လဲၤမၤစၢၤအီၤ, ဒီးမ့ၢ်ဘၣ်တဲန့ၣ် ပ BC န့ၣ် အဝဲမ့ၢ်ဝဲဒၣ်ဆိကတၢၢ်တဘျီ လၢအလဲၤတၢ်မၤစၢၤခီဖျိဝဲဒၣ်လၢ community မ့ၢ်နီၤ. မ့မ့ၢ်လၢနီၢ်တဂၤတၢ်မၤစၢၤ တၢ်မၤစၢၤယဲန့ၣ်ဟီဒုး အဝဲအိၣ် ပှၤမၤစၢၤဒီဒူၣ်မးလၢအပူၤကွံာ် ဘၣ်ဆၣ်သနာ်က့ဒ်သိးလၢ ပတဲဒ်မးလၢတၢ်ဟူးတၢ်ဂဲၤလၢလဲၤခီဖျိဝဲဒၣ် BC community လၢပကိးဝဲဒၣ် KCS မ့ၢ်နီၤ, ပဝဲဒၣ် community လၢ BC န့ၣ် မ့ၢ်တၢ်အဆိကတၢၢ်တဘျီလၢ ပဟူးဂဲၤဝဲဒၣ်ဒီး ပကၢဖှိၣ်ဝးဖှိၣ်ဒီး ပမၤဝဲဒၣ်တၢ်မၤစၢၤလၢပထၢဝဲဒၣ်လၢ community ပူၤန့ၣ်မ့ၢ်ဂ့ၤ, ဒီးပ BC အဝဲဒၣ်ပှၤတဝၢအနီၢ်ကစၢ်က့မ့ၢ်ဂ့ၤ ပထုးထီၣ်ဘျီဒီး ပလဲၤမၤစၢၤဘၣ်အဝဲသုးခိၣ်အဲၣ်စ့ဝါန့ၣ် မ့ၢ်ဒၣ်အဆိကတၢၢ်တဘျီလီၤ. အဃိန့ၣ်ဒီး အဝဲဖဲလၢပတဲပဆှၢလီၤက့ဝံၤဒီး ခီဖျိသးလၢအဝဲပသုးခိၣ်အဲၣ်စ့ဝါနာ်က့ဒီး အတၢ်အိၣ်သးသ့ၣ်တဖၣ်န့ၣ် ဖီခိၣ်ဒီးတသ့တဘၣ်ဘၣ်ဒီး အဝဲတဘျုးနွံက့တုၤလီၤတဘျုးနွံမးဒီး ခဲခဲအံၤမးန့ၣ် အဝဲဒၣ်ပဆဲးကျိးက့ၤဟူဒီးအဝဲဒၣ်ကတိၤစံးဘျုး ဝဲဒၣ် စှၤကိးထံၣ်မ့ၢ်နီၤ ဖုၣ်ကိာ်လီၤ. အတဲဒၣ်တချုးအါအါဘၣ် ယဆိကမိၣ်နီၤ ဒီးအမၤဝဲတချုးတဒါယံၣ်ဘၣ်, ဒီးအဝဲပမၤစၢၤအဆိကတၢၢ်ဘျီန့ၣ် အဝဲကိးဝဲဒၣ်ပတၢ်လီၢ်တၢ်ကျဲနာ်က့တယာ်တဘၣ်ယံၣ်ဘၣ်နာ်က့န့ၣ် ပကဒုးကနၣ်လိာ်သးသ့နီၤ အဝဲဒၣ် ဖိလၢဒီးသီဒီးကျိကျိ ပကဒုးကနၣ်လိာ်သးဖဲဖဲနီၤ မ့ၢ်အသီၣ်စဲယၤသ့ၣ်ညါဘၣ် အဝဲတဲဝဲဒၣ် မ့မ့ၢ်မ့မ့ၢ်တၢ်ဘျုးနီၤ, ဖံ အဝဲ PC မး PC လၢ အိၣ်လၢထံချၢကီၢ်ချၢနီၤ, မုၢ်မုၢ်အပၢ်တံၢ်မ့ၢ်ဂ့ၤ ပဒီပုၢ်ဒီဝဲၢ်ခွါမ့ၢ်ဂ့ၤ, လၢဟံၣ်ဘါဆီၣ်ထွဲမၤစၢၤဝဲကျါန့ၣ်နီၤ, စံးဘျုးစံးဖှိၣ်ဝဲဒိၣ်မးနီၤ, ခီဖျိလၢတၢ်ဟံၣ်ဘါဝဲ ဒ်သိးလၢတၢ်ဖံးတၢ်မၤဖီခိၣ်, တၢ်ဂံၢ်စၢ်ဘါစၢ်ဖီခိၣ်နီၤ, ဒ်သိးဟံၣ်ဂံၢ်ဘါလိာ်သး ဆီၣ်ထွဲမၤစၢၤလိာ်သးအဃိသတးဒီး ယစံးဘျုးဝဲဒိၣ်မးကိးဂၤဒဲးနီၤ, မုၢ်အပၢ်တံၢ်ကိးဂၤဒဲး တၢ်ဟံၣ်ဖိဃီဖိ, ဝဲယကဆိၣ်ဂ့ၤဒၣ်ဝဲကိးဂၤဒဲး တၢ်ဘျုးဖးဒိၣ်. အဝဲန့ၣ်န့ၣ် ပသုးခိၣ်အဲၣ်စ့ဝါနီၢ်ကစၢ်ကလုၢ်ဒၣ်ဝဲနီၤ, ဝဲဆှၢလီၤလၢတၢ်ကလုၢ်လီၤ အတဲဝဲဒၣ် ဘၣ်ပှဲၤပှဲၤန့ၣ်လီၤနီၤ, ဒ်သိးပတဲဘၣ်ဒီးတၢ်ထုးတဒါယံၣ်ဘၣ်, ဒီးတၢ်တမံၤလီၤလၢအဝဲတတဲဝဲဒၣ်ဒီး စ့နီၣ်ဂံၢ်လီၤတံၢ်လီၤဆဲး ဒ်သိးလၢပဆှၢလီၤန့ၢ်လီၤန့ၢ်ဘၣ်န့ၣ်, ဘၣ်ဒီးမ့ၢ်အကသးပ့ၤနီၣ်အသး နာ်က့ဆိကမိၣ်သးလၢအရ့ဒိၣ်ဘၣ်မးနီၤ, တုၤလၢအဝဲဒိးန့ၢ်ဘၣ်ဝဲလၢဘျီဒီး စံးဘျုးလီၤ ယကဒိးန့ၢ်ဘၣ်ဝဲပှဲၤပှဲၤလီၤနီၤ, ဒ်သိးလၢမဟါကအုတၢ်ကစီၣ်လၢအပူၤကွံာ်ယတဲလီၤဝဲဒၣ်, အဃိန့ၣ် တၢ်မၤစၢၤဟဲဝဲဒၣ်လၢ မိၢ်ပၢ်ပုၢ်ဝဲၢ်သရၣ်သမါ လၢ BC community လဲၤခီဖျိဝဲဒၣ် community တၢ်ကရၢကရိ, ဒီးအဝဲဒၣ်သ့ၣ်တဖၣ်ပှၤကညီတၢ်ဃူတၢ်ဖိးတၢ်မၤသကိးဖီခိၣ်န့ၣ်မးနီၤ, အဃိန့ၣ်န့ၣ် ဆဲးကျိးန့ၢ်လံ အဝဲကတိၤစံးဘျုးစံးဖှိၣ်ဝဲဒၣ်လံနီၤ, အဃိန့ၣ်န့ၣ် အဝဲကိးဝဲဒၣ်ထံချၢကီၢ်ချၢ BC နီၤ, နာ်က့ဒီးအကိးဝဲ Canada တဘၣ်ဒီးသးပ့ၤနီၣ်သးကိးလၢထံချၢကီၢ်ချၢ, နာ်က့တကမၣ်ယံၣ်ဘၣ်မးနီၤ, ထံချၢကီၢ်ချၢဘျီဒီး BC ဝဲဒၣ်ဘၣ်မးန့ၣ်နီၤ, ဒီးဒ်သိးပတဲန့ၣ်လီၤ အဝဲဒၣ်တချုးတဒါဘၣ်အဃိန့ၣ်ဒီး အဝဲဆှၢတၢ်ကလုၢ်ပှဲၤန့ၣ်လီၤ, အဃိန့ၣ် အဲၣ်ဒိးစံးဘျုးစံးဖှိၣ်ထွဲက့ၤဝဲဒၣ်နီၤ, ပှၤကိးဂၤဒဲးလၢတၢ်ကစီၣ်လၢအပူၤကွံာ်တဘိလၢယတဲဝဲဒၣ်နီၤ, တၢ်မၤစၢၤသ့ၣ်တဖၣ်လၢပှၤမၤစၢၤတၢ်တဂၤဒီးတဂၤအမံၤ, ဒီးစ့နီၣ်ဂံၢ်နီၣ်ဒွးစံးစ့န့ၣ် စံးဘျုးစံးဖှိၣ်ဝဲဒၣ်, အဝဲဒၣ်သုးခိၣ်အဲၣ်စ့ဝါစံးဘျုးစံးဖှိၣ်သုဝံၤလံ, ဒီးဒ်န့ၣ်အသိး ယအဲၣ်ဒိးစံးဘျုးစံးဖှိၣ်ထွဲက့ၤဝဲဒၣ်ခံစ့ၢ်ကီးလၢသုတၢ်မၤဂ့ၤသုတၢ်သးအိၣ်အီၤအဃိန့ၣ်နီၤ, ပှၤအဲၣ်ဘၣ်အီၤအဃိန့ၣ် သုမၤစၢၤအဃိန့ၣ်နီၤ, တၢ်ဘျုးဒိၣ်မးန့ၣ်လီၤ. ဒီးဖဲဖဲအံၤန့ၣ်န့ၣ် ပ BC အဝဲဒၣ် community ကရၢခိၣ်နီၤ, အဝဲမၢလီၤထွဲဝဲဒၣ်လၢ ပဘၣ်ဒုးသ့ၣ်ညါက့ၤဝဲဒၣ်ပှၤလၢအမၤစၢၤတၢ်နီၤ, မ့ၢ်ခဲကအုတဘျီတခီၣ်ဒီး မ့ၢ်တုၤလီၤ သုတဲလၢတုၤလီၤ မ့ၢ်အတုၤလီၤက့ဧါ, အဃိန့ၣ်န့ၣ်ဒီး ခဲပသုးခိၣ်အဲၣ်စ့ဝါတဲဝဲတုၤလီၤလံနီၤ, အဝဲန့ၣ်စံးဘျုးစံးဖှိၣ်လၢအဃိန့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ, သုတၢ်တုၤလီၤလံနီၤ, ဒီးအဝဲန့ၣ်နီၤ တဲထွဲစ့ၢ်ကီးဝဲဒၣ်ခံ ပကရၢခိၣ်တဲဝဲဒၣ်လၢ သုမ့ၢ်အဲၣ်ဒိးပှၤလၢတဂၤလၢ်လၢ်လၢမ့ၢ်အဲၣ်ဒိးသးအိၣ်မၤစၢၤဝဲဒၣ်အီၤလိၤလိၤန့ၣ်နီၤ, အဝဲဒၣ်ကျဲတကးတံၢ်အသးဘၣ်, တၢ်မၤစၢၤအကျဲန့ၣ် အိးဃိထီၣ်အသးသ့, သုမ့ၢ်အဲၣ်ဒိးဆှၢလၢ personal ဒီးသ့, သုမ့ၢ်အဲၣ်ဒိး အဝဲဒၣ်ဟ့ၣ်ခီဖျိဝဲဒၣ်လၢ community ဒီးသ့, ဒီးအါန့ၢ်န့ၣ်န့ၣ် အဝဲဒၣ်ဆဲးကျိးယၤသ့လၢပှၤလၢအမ့ၢ်အဲၣ်ဒိးမၤစၢၤဝဲဒၣ်လၢ ခီပညီဃုကျဲမ့ၢ်တဘၣ်ဘၣ်ကျါမ့ၢ်နီၤ, တမ့ၢ်လၢကစၢ်မၤဝဲသ့ ဆှၢ direct သ့ကျါတဘၣ်နီတမံၤဘၣ်. ကန့ၣ်မ့ၢ်နီၤ အဃိန့ၣ် ပတၢ်မၤစၢၤလၢအအီၤအဖီခိၣ်န့ၣ်နီၤ ပှၤလၢသးအိၣ်မၤစၢၤန့ၣ် ကျဲတကးတံာ်အသးဘၣ်နီၤ, ကျဲတၢ်မၤစၢၤကျဲအိးဃိထီၣ်အသး 24 hour လီၤ. အဃိန့ၣ်န့ၣ် မ့ၢ်သးအိၣ်န့ၣ် မၤစၢၤသ့န့ၣ်လီၤ. အဃိန့ၣ်န့ၣ် မ့ၢ်ဝဲဒၣ်တၢ်လၢ ပသ့ၣ်ညါထွဲအဝဲဘၣ်တၢ်ကွၢ်ဆၢၣ်မဲာ်နီၤ အနီၢ်ကစၢ်အစုဒုးအိၣ်တခီပၤလီၤနီၤ အဝဲသးဆူၣ်သးဒူမး တၢ်ကဲထီၣ်သးလၢအပူၤကွံာ်ဒီး ပကထံၣ်ဘၣ်လၢတၢ်ကစီၣ်ပူၤဖဲလဲၣ်ဖဲလဲၣ် အဝဲတဲလီၤတၢ် မ့ၢ်အကျိ အဝဲဒၣ်အကါပှဲၤခိၣ်ဘၣ်ယၤ မ့ၢ်အကါဃိးခိၣ်နီၤ ဟါမၢ်ကၠီနီၤ ပှၤဟံးတၢ်ကၠီမ့ၢ်အကျိအမီထးအကျိဖုၣ်အမနုၤမတၤဒီးတၢ်ဂုၤတၢ်ဂၤန့ၣ်နီၤ ပှၤဟံးတၢ်ဟးဂူာ်ဟးဂီၤဟီ အမ့ၢ်လီၤမၢ်ဝဲဒွဲၣ်အူဂၤနီၤ လၢကၠီလံနီၤ မၤသးဒ်သိးလၢဘၣ်စးထီၣ်ကဒီးဝဲလၢအခီၣ်ထံးလီၤနီၤ အဃိန့ၣ်န့ၣ် အဝဲန့ၣ် နာ်က့အကစၢ်ဟီဒီးအသးဆံးဘၣ်မ့ၢ်နီၤ အသးဆံးဘၣ်န့ၣ်က့ဒီး အဝဲ မ့ၢ်ဟ့ၣ်ဂံၢ်ဘါဒီးအသးဒ်တဆံးကဒီး မ့ၢ်နီၤ အဃိန့ၣ်ဒီး အဃိန့ၣ် ပှၤကညီန့ၣ် အဲၣ်လိာ်သးတဟီ အအဲၣ်လိာ်သးဒူၣ် အအဲၣ်လိာ်သးလၢအဝဲအခးလိာ်သးဒူၣ်ဒီးအခးလိာ်သးလီၤ. ဒီးဖဲဖဲအံၤန့ၣ် အဲၣ်ဒိးတဲပၠးဝဲဒၣ်အဝဲ မိၢ်ပၢ်သရၣ်သမါဒုးနဲၣ်သုအဝဲ coffee ဒၢတခါ အဖျါတရှဲလဲၣ် မ့ၣ်အူကပီၤဒိၣ်တလၢာ် အဝဲဆဲးဘၣ်ဝဲဒၣ်တၢ်ဒၢဟဲတဖျါအါဘၣ် အအံၤန့ၣ် နဲၣ်ပၠးဝဲဒၣ်စဲးဖိ အနီၢ်ကီၢ်န့ၣ် တၢ်ချၢဃံအဖျါကဲဘၣ်နီၤ အဝဲဖျါတမျိုး အကဲလၢတၢ်ကပီၤဆဲးဘၣ်လၢအဖျါတရှဲအါဘၣ် အနီၢ်ကီၢ်န့ၣ်အရှဲလီၤမ့ၢ်နီၤ အန့ၣ်အိၣ်ဒၣ်လၢယမၤပၠးထီၣ်ဝဲဒၣ်အဒိဒ်လီၤ အဝဲဒၣ် coffee အဒၢခါအံၤ ဖျါလံကလီၤလံ ကပီၤဒိၣ်တလၢာ် တၢ်ကပီၤဒိၣ်တလၢာ်မ့ၢ်နီၤ ယဘၣ်ပာ်ယံၤထီၣ်က့ၤ အဝဲအံၤနီၤ coffee အဒၢအိၣ်ဝဲဒၣ်ဒီးပှၤအိးထီၣ်ပံးဝဲဒၣ်ဖဲဖဲအံၤနီၤ အတမ့ၢ်ဝဲဒၣ်ထးဘၣ်နီၤ အကဲဝဲဒၣ်ကီၢ်လီၤ ဘၣ်ဆၣ်န့ၣ် နအီၣ် coffee န့ၢ် နအီၣ်ထံန့ၢ်မ့ၢ်နီၤ နာ်က့အဝဲ အခဲအံၤ ကဲဝဲဒၣ်ယမၤပၠးဝဲဒၣ်အဒိဒ်လီၤ နာ်က့ တၢ်ခါအံၤနမ့ၢ်အဲၣ်ဒိး design ကဲလဲၣ်ကဲလဲၣ် design သ့အမျိုးမျိုးလီၤမ့ၢ်နီၤ ခီပညီအဝဲမ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါတခါလၢ ယဆိကမိၣ်ယကဲအံၤမ့ၢ်နီၤ အတမ့ၢ်လၢယမၤဆါအီၣ်ဝဲသုးခိၣ်အဲၣ်စ့ဝါအဂီၢ်ဒီး နီၢ်ကစၢ်တၢ်ဘျုးတၢ်ဖှိၣ်တမ့ၢ်ဘၣ်နီၤ ခဲကသုကဆိကမိၣ်လၢယ အဝဲမၤအီၣ် သုးခိၣ်အဲၣ်စ့ဝါအဂီၢ်ဒီး ယမၤကဲဒိၣ်ကဲထီအသးတမ့ၢ်ဘၣ် ယဆိကမိၣ်ယကဲမ့ၢ်နီၤ ပှၤလၢအမ့ၢ်အဲၣ်ဒိး စိတ်ဝင်စား လီၢ်ကီဟ့ၣ်ဂံၢ်ဟ့ၣ်ဘါန့ၣ်မ့ၢ်နီၤ လၢအဝဲ Canada က့န့ၣ် နွံဘးလီၤ 7 dollar လီၤ တအါဘၣ်နီၤ မ့ၢ်လၢ USA က့အီၤဒ်န့ၣ် 5 dollar လီၤ သုဆိကမိၣ်တၢ်ဟးပှ့ၤဘၣ်အံၤ သုဟးဃုဘၣ်တဘၣ်ဘၣ် coffee အဒၢနီၤ တဘျီတခီၣ်ပမ့ၢ်တအဲၣ်ဒိးအီၣ်ဘၣ်ဆၣ်သနာ်က့န့ၣ် ပမ့ၢ်ဟံးပာ်ပာ်လၢတၢ်သ့ၣ်နီၤ တဘျီတခီၣ်လၢပဟ့ၣ်ဂံၢ်ဟ့ၣ်ဘါအီၤနီၤ ဒီးက့လၢန့ၣ်န့ၣ် ယဆိကမိၣ်လၢယကမၤစၢၤအဝဲဒၣ်အီၤမ့ၢ်နီၤ ယကမၤစၢၤဝဲဒၣ်အီၤန့ၣ်လီၤ. အဃိသတးန့ၣ်ဒီး ဃၢကီးယတဲဆိဘၣ်က့ၤ သုဆိကမိၣ်လၢယမၤအီၣ်တၢ်ဘျုးတၢ်ဖှိၣ်လၢ သုးခိၣ်အဲၣ်စ့ဝါအဂီၢ်တမ့ၢ်ဘၣ်နီၤ အဃိန့ၣ် ဒ်သိးပတဲတ့ၢ်ပအိၣ်ဒီးတၢ်ဟူးတၢ်ဂဲၤလၢပမၤစၢၤအီၤ ကျဲအိၣ်ဝဲဒၣ်လၢပတၢ်ဆဲးကျိးဒီးအီၤအဃိန့ၣ်ဒီး အဝဲပကဘၣ်မၤဝဲဒၣ် federation ကျဲတခါခါ ဒီးအဝဲဒၣ်အံၤမ့ၢ်ဒၣ်ယနီၢ်ကစၢ်ယအဲၣ်ဒိးမၤဝဲဒၣ်တၢ်တခါအံၤဒ်သိးလၢ ပှၤဟ့ၣ်ဂံၢ်ဘါမ့ၢ်အိၣ်မ့ၢ်နီၤ မ့ၢ်အိၣ်လီၤမ့ၢ်တအိၣ်ဘၣ်န့ၣ်မ့ၢ် နာ်က့တၢ်ဖိတၢ်လံၤန့ၣ် တမ့ၢ်အိၣ်အါပသံးဘၣ်နီၤ အိၣ်အါပသံးဘၣ်အဃိန့ၣ် အိၣ်လၢ limit စ့ၢ်ကီးလီၤ ပှၤလၢမ့ၢ်အဲၣ်ဒိးဟ့ၣ်ဂံၢ်ဘါန့ၣ် ဆဲးကျိးယၤသ့ တၢ်မၤစၢၤသ့ၣ်တဖၣ်န့ၣ် တဘျီတခီၣ်ပမၤစၢၤဒၣ်လၢပဟ့ၣ် donation န့ၣ် ပဟ့ၣ်က့မ့ၢ်နီၤ နာ်က့ပမ့ၢ်ဒိးန့ၢ်ဝဲဒၣ် award မ့ၢ် တၢ်ဟ့ၣ်တလၤကပီၤတခါ ဒ်သိးလၢပမ့ၢ်ဟးထီန့ၢ်လိာ်သးလၢဆၣ်အီၤဒီး အဝဲ ပှၤတဲမ့ၢ်မ့ၢ်အဃိန့ၣ်ဒီး အဒိပဟ့ၣ် donation ပန့ၢ်ဘၣ်ကီးတၢ်တခါအံၤတခါဒီး အဝဲ ပကပာ်ကီးလၢတၢ်သ့ၣ်နီၣ်ဧါနီၤ အနီၢ်ကီၢ်န့ၣ်မ့ၢ်ပာ်လီၤဝဲဒၣ်အဝဲ မတၤလဲၣ် အဝဲတလဲ KTLA အံၤဟီ အမ့ၢ်အမတၤလၢပာ်လီၤသ့နာ်က့ အဲၣ်ဒိးပာ်ဘၣ်တၢ်ခါန့ၣ်မၤသး ဘၣ်ထွဲဘၣ်ဃးဒီးထံရူၢ်ကီၢ်သဲးအါတလၢမ့ၢ်နီၤ အဃိန့ၣ် ပမၤဝဲဒၣ်လၢအဂီၢ်ဒီးအဝဲ နီၣ်တယၢ်ဂီၤကဲကဲလီၤ မ့ၢ်တ့ထီၣ်ဒုးသ့အမံၤမံၤဒ်သိး အဝဲဒၣ်ယမၤအဒိလီၤမ့ၢ်နီၤ အဃိန့ၣ်န့ၣ် ကၠီၤညါက့န့ၣ်တစဲးဖိလီၤ မ့ၢ်တမ့ၢ်တၢ်မၤဆူၣ်ဘၣ် မ့ၢ်အဲၣ်ဒိးဟံးဟံးသ့ မ့ၢ်တအဲၣ်ဒိးဟံးဘၣ်သ့ၣ်တဘၣ်တၢ်နီတမံၤဘၣ် အိၣ်ဒၣ်လၢယ idea ဒီးယမၤပၠးဒီး ယအဲၣ်ဒိးစၢသကွၢ်ကဲန့ၣ်လီၤမ့ၢ်နီၤ ဒ်သိးပတဲန့ၣ်ဒၣ်ပမၤစၢၤလၢပကစၢ်စံးဒီးယုၢ်လီၤ ပစံးတအိၣ်က့ဘၣ်အဃိန့ၣ် ပဘၣ်မၤ federation, federation တနီၤနီၤ အဝဲထဲးဆါအီၣ်ဆီဆူၣ် အဝဲဒၣ်ဒိၣ်ဆါအီၣ်ထီးညၣ် တနီၤနီၤဒ်ဒီး အဝဲမၤအါထီၣ်က့တၢ်အီၣ်တၢ်အီအဃိန့ၣ် ဘၣ်မၤဂၤမျိုးဂၤမျိုး ယဲဒ်ယမၤလံတမျိုးမ့ၢ်နီၤ ပှၤမၤတၢ်သ့တဂၤတမျိုးတဒ်သိးဘၣ်အဃိန့ၣ်နီၤ အဝဲ coffee ဒၢနီၤ မ့ၢ်အဲၣ်ဒိးဟ့ၣ်ဂံၢ်ဘါန့ၣ် ဆဲးကျိးယၤသ့ အကိာ်ပူၤမၤသးက့ တၢ်လၢယ camera ဖျၢၣ် အဝဲဖျါတစ့တလ့ကလီၤန့ၣ် အဝဲအမၤသးက့အံၤနီၤ ခိၣ်ပံာ်အိၣ်ဒၣ်က့အံၤ အီထံချံန့ၣ် အီထံခိၣ်န့ၣ် အီ coffee န့ၣ်နီၤ အဝဲအံၤ ပျးလီၤ အဝဲ တဲဘၣ်စဲးဖိ စိကူမၤခရဲ army light street pass, light street pass, okay, nice. အဝဲန့ၣ်နီၤ ပတဲဘၣ်လိာ်သးဝံၤလံနီၤ မိၢ်ပၢ်သရၣ်သမါလၢမၤစၢၤထံၣ်လံဝဲဒၣ်ပသုးခိၣ်အဲၣ်စ့ဝါ တၢ်မၤစၢၤလၢပဟးအဝဲဒၣ်ပ community အဝဲတခါန့ၣ် ဘီဒ်န့ၣ် ယပာ်လီၤဝဲဒၣ်တၢ်ဂီၤခံဘ့ၣ်အဝဲတခါန့ၣ် ဘၣ်ဃးဒီးပဖုမူထူစ့ဖိနီၤ ပသ့ၣ်ညါဘၣ်လံနီၤ ပတတဲအါလၢၤဘၣ် တၢ်ဂ့ၢ်တၢ်ကျိၤလၢဖုမူထူစ့ဖိဆိးက့အဂ့ၢ်န့ၣ် အါတက့ၢ် ပသ့ၣ်ညါဝဲဒၣ်ကိးဂၤဒဲးလံ အဝဲတၢ်ဆိးက့အဒၣ်အသးပှၢ်နီၤ အအိၣ်ပသံအနံၣ်90လံ ဝဲဒၣ်ပတအိၣ်ဘၣ်90 ပတတုၤဘၣ် ဘၣ်ယသ့ၣ်လၢ50န့ၣ်တတုၤဘၣ်ယၤနီၤ အိၣ်90ဒီး ခဲကဲယိၤကီၢ်ဘၣ်လၢတၢ်ကိၢ်ခါဘျီဒီး ကဲတၢ်ကိၢ်ဒိၣ်နီၤ တၢ်လၢပှၤသးပှၢ်တလၢမ့ၢ်နီၤ အဝဲတၢ်မ့ၢ်ကိၢ်ဒိၣ်အမၤတပ့ၢ်ဘၣ်ဒီး လီၤဆီဒၣ်တၢ်န့ၣ် သွံၣ်တိမ့ၢ်အိၣ်န့ၣ် အဝဲပိာ်လီၤခံလီၤန့ၣ် ဘၣ်ပလီၢ်သးမ့ၢ်နီၤ ဘၣ်ပလီၢ်သး အဝဲဒၣ်နးဒိၣ်မး ဒီးဒ်သိးပနၢ်ဟူဒီး အဝဲဆိးက့ဒီးခီဖျိသးလၢအသွံၣ်တိၢ်ဒီးအိၣ်က့ဒီးတၢ်ကိၢ်ဒိၣ်တလၢဒီးပှၤတၢ်လၢပှၤသးပှၢ်မ့ၢ်အဝဲထံသံးနိသံးန့ၣ် အဝဲဘၣ် dehydrate သးမ့ၢ်အါနီၢ်ကီၢ်ဒီးန့ၣ် မ့ၢ်သးပ့ၤနီၣ်နအံသၣ်ထံနတၢ်ထံန့ၣ် အဝဲတညီဘၣ်နီၤ. အဃိန့ၣ်ဒီး အဝဲသးပ့ၤနီၣ်ဘၣ်သးဒီးထီၣ်တၢ်ဆါဟံၣ်လၢ ကီၢ်ကၠီၣ်တဲၣ်မဲာ်ဆီးတၢ်လီၢ်တတီၤတီၤဖဲန့ၣ်နီၤ ပှၤပာ်လီၤဝဲဒၣ်တၢ်ဂီၤလၢဖုမူတူစ့ဖိ အဝဲအဂီၤဒီး ပှၤတဲဂၤမံၤဂၤမံၤနီၤ, ပှၤတနီၤနီၤဒီး ဆၢသံဆၢပှၢ်ဆၢဟါမၢ်အိၣ်ဒီးတဒူၣ်ဒီး အဃိန့ၣ်န့ၣ် ပှၤထံၣ်လီၤဝဲဒၣ်ဒီး ပှၤတနီၤသးခုဒဲစု, ပှၤတနီၤနီၤဒီးသးအုးလၢတၢ်သူၣ်အုးသးအုးနီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲဒၣ်ကဲကဲအံၤမ့ၢ်နီၤ မ့မ့ၢ်လၢယတၢ်ဆိကမိၣ်န့ၣ်ဟီဒီး အဝဲဒၣ်ဟံၣ်ဖိဃီဖိဒီးအနီၢ်ကစၢ်ဒၣ်ဝဲဒီး အဘၣ်ကွၢ်ဆၢၣ်မဲာ်ဝဲဒၣ် ပတတဲလၢပလဲၤလၢထူရူၢ်ကီၢ်သဲးအကျဲဘၣ် ခဲပကကွၢ်ဝဲဒၣ်လၢ ပှၤရှုမဲနီၤ ပှၤဟီၣ်ခိၣ်ဖိ ပှၤဟီၣ်ခိၣ်ဖိ အတၢ်အိၣ်မူနီၤ. အဃိသတးန့ၣ် အဝဲ အနီၢ်ကစၢ်ဒၣ်ဝဲဘၣ်တူၢ်တၢ်ဆါနၤလံအသးပှၢ်ဘျီဒုဒီး အဝဲ အဟံၣ်ဖိဃီဖိကဒီးမ့ၢ်နီၤ ပှၤလၢဘၣ်ထွဲဘၣ်ဃးတဂၤလၢ်လၢ် သုဆိကမိၣ်စၢ်ကွၢ်နီၤ အဝဲဘၣ်ကိၢ်ဘၣ်ဂီၤဒီးတၢ်ဆူးတၢ်ဆါဘၣ်မူဘၣ်မးနီၤ ဆၢကတီၢ်လံဒီး ပမ့ၢ်လဲၤဆၢသံ ပမ့ၢ်လဲၤဆၢဟါမၢ်ကဒီးကန့ၣ် ဆိကမိၣ်ဝဲလၢပမ့ၢ်ဒိသူၣ်ဒိသးတထံၣ်ဖိ ပှၤမ့ၢ်ဝဲပမ့ၢ်ဘၣ်ကွၢ်ဆၢၣ်မဲာ်ဒၣ်ဆၢကတီၢ်ဖဲလၢတၢ်မူးတၢ်မၤတၢ်ဆူးတၢ်ဆါ ပှၤမ့ၢ်ဟဲတဲပှၤလၢ အ့သံကဒါဝဲမနုၤဒီး မ့ၢ်ဟဲဆၢသံဆၢပှၢ် မ့ၢ်ဟဲတဲနးဝဲကန့ၣ် ပကတူၢ်ဘၣ်ကဲလဲၣ်မ့ၢ်နီၤ ဝဲန့ၣ် ပမ့ၢ်ဒိသူၣ်ဒိသးဝဲတထံၣ် အနီၢ်ကီၢ်ဒ်န့ၣ် အဝဲ တၢ်လၢ NCA န့ၣ် NCA လီၤနီၤ အဝဲတၢ်လၢ NCA န့ၣ် က NCA ဒၣ်ဝဲန့ၣ် ပမ့ၢ်ကကွၢ်က့ၤလၢအဝဲ president အဝဲသ့ၣ်အတၢ်အိၣ်ဆူၣ် အနီၢ်ကစၢ်ဝဲတၢ်အိၣ်ဆူၣ်အိၣ်ချ့ဒီး family အီၤဒ်ဒီး နလဲၤတဲယဲန့ၣ် နဆိကမိၣ်ပှၤသူၣ်ဘၣ်ဒိသးဘၣ်ဒိယဲန့ၣ် အဃိန့ၣ် ပဘၣ်ပကဲပှၤကညီန့ၣ် တၢ်လၢပကဲပှၤကညီန့ၣ် အဝဲ ကစၢ်ယွၤတ့လီၤပှၤလၢ ပကဲတၢ်ဘၣ်တ့လၢအထီကတၢၢ်ဒီး ပတၢ်သ့ၣ်ညါန့ၣ် အဝဲ အထီကတၢၢ်လီၤနီၤ အဃိန့ၣ် ပတၢ်သ့ၣ်ညါန့ၣ် ပမ့ၢ်လဲၤမၤတုၤသိးသိးဒီး ဆၣ်ဖိကီၢ်ဖိန့ၣ် အဝဲ တဂ့ၤက့ဘၣ်မ့ၢ်နီၤ နာ်က့ပှၤအါဂၤဒီး ဒ်သိးပတဲန့ၣ် တၢ်လီၤတူာ်လီၤကာ်အိၣ် အဝဲတလၢတပှဲၤဘၣ် တလၢပှဲၤနီတဂၤဘၣ် အဝဲ ပဖုမူတူစ့ဖိနာ်က့န့ၣ် အဝဲအတလၢပှဲၤယ့ၢ်ဘၣ် အတၢ်ဂံၢ်စၢ်ဒီးကအိၣ် ဒီးအတၢ်ဂံၢ်ဆူၣ်ဒီးကအိၣ်စ့ၢ်ကီးလီၤ အဝဲတလၢတပှဲၤဘၣ်အဃိသတးန့ၣ် ကွၢ်ကပာ်ပစၢၤဝဲဒၣ် အတၢ်ဖံးတၢ်မၤဖဲလၢအဆိးက့ဆၣ်ဘီလဲၤတဲဂီၢ်က့တဂ့ၤ အဒိပမ့ၢ်တစဲးဘၣ်ဖုးဝဲဒၣ်ပှၤတဂၤဂၤဘၣ်ဒီး ပမ့ၢ်တစဲးဘၣ်ဖုးဝဲဒၣ်ပှၤတဂၤဂၤဘၣ်ဒီး အဝဲ ပကွၢ်တဘျးမ့ၢ်ဧါ ပလဲၤကပၤအီၤ မ့ၢ်ဧါ ဆၢဂ့ၤမ့ၢ်သ့ဒီး အဝဲဆၢဂ့ၤမ့ၢ်ဆၢဝါမ့ၢ်တသ့ဘၣ်ဒီး ဆၢအၢတဂ့ၤ မ့ၢ်ဧါ မ့ၢ်အဲၣ်ဒိးဆၢအၢဒီးဆၢအၢလၢသးအိၣ်န့ၣ် မၤယဲန့ၣ် တၢ်နာ်ယဲၢ် ဒိသူၣ်ဒိသးလီၤ ပမ့ၢ်အိၣ်ဘၣ်လၢအဝဲလီၢ် မ့ၢ်အိၣ်ဘၣ်လၢအဟံၣ်ဖိဃီဖိအလီၢ်န့ၣ် ပကတူၢ်ဘၣ်ယဲကဲလဲၣ်မ့ၢ်ဧါ အဃိသတးန့ၣ်ဒီး အဝဲဘၣ်ဆိကမိၣ်ယဲၢ်မ့ၢ်နီၤ ဘၣ်ဆိကမိၣ်ယဲၢ် ဒီးပှၤတဘျီတခီၣ်န့ၣ် ပကဲပှၤကညီပသးပ့ၤနီၣ်ဘၣ်ပသးလၢ ဖဲပတဲပှၤကညီဟါန့ၣ်ယါ ဖဲလၢပတဲပှၤကညီအဂၤအခါမ့ၢ်နီၤ ပဒဲထွဲ ပဒဲထွဲပၠးအခံဒီးစု ပနံၤထွဲပၠးအခံ ဘၣ်ပှၤမုာ်မး တုၤလၢပှၤမ့ၢ်က့ၤတဲက့ၤပှၤလၢပတူၢ်တပှဲၤဘၣ် ပမၤတန့ၢ်ဘၣ် အဃိသတးန့ၣ် တၢ်အဂ့ၤကတၢၢ်န့ၣ်လၢအဝဲဒၣ်ဒ်သိးလၢ ပှၤမ့ၢ်တဲပှၤပတူၢ်မ့ၢ်တန့ၢ်ဘၣ်န့ၣ် အဂ့ၤကတၢၢ်လၢပသုတတဲပှၤကညီတဂ့ၤလီၤန့ၣ် အိၣ်ဒံးကျိာ်ဒံးကျးမ့ၢ်နီၤ အဝဲန့ၣ် မ့ၢ်တၢ်လၢအဂ့ၤကတၢၢ်လီၤ ဒီးအဝဲနမ့ၢ်လဲၤကွၢ်လၢ အဝဲတဘျီတခီၣ်တၢ်ကဲခိၣ်ကဲနၢ်န့ၣ် တမ့ၢ်တၢ်လၢအဘီၣ်ဘၣ်, ဒီးတၢ်လၢပှၤကဲခိၣ်ကဲနၢ်န့ၣ် တမ့ၢ်ပှၤကဲဝဲတဂၤသ့ဘၣ်နီၤ, အအိၣ်ဒီးအခိၣ် အိၣ်ဒီးအခံ အိၣ်ဒီးအပျဲၢ် အိၣ်ဒီးကမံးတံာ် အိၣ်ဒီးဒူၣ်ဒီထၢပှၤတဖုကရၢန့ၣ် ဘၣ်ထွဲဘၣ်ဃးလိာ်သးန့ၣ်, ဒ်သိးလၢအဝဲဒၣ်ယတၢ်နၢ်ပၢၢ်အဖီခိၣ်ဒီး လဲၤခီဖျိယထံၣ်ဘၣ်နီၤ, အဖီခိၣ်န့ၣ် တဘျီတခီၣ်န့ၣ် ပှၤအခိၣ်တဂၤန့ၣ်နီၤ အဝဲမ့ၢ်တအဲၣ်ဒိးမၤတၢ်မၤတခါဘၣ်န့ၣ်, အဝဲလၢအဖီလာ်တရၢန့ၣ် မ့ၢ်ဆီၣ်န့ၢ်အီၤလဲၤလူၤန့ၣ် နဆိကမိၣ်သဝၣ်, အမ့ၢ်ဆီၣ်န့ၢ်ခူန့ၢ်အခံလဲၤလူၤန့ၣ် အဝဲ အတဂၤန့ၣ် အမၤတၢ်တသ့ဘၣ်နီၤ, အဝဲဒၣ်တဂၤလီၤ အဲၣ်ဒိးမၤဝဲကဲကဲအံၤ နာ်က့ပှၤအိၣ်လၢအဖီလာ်တရၢန့ၣ် ပှၤလွံၢ်ဂၤယဲၢ်ဂၤဂၤဒီဆံညါ, မၤကဲကဲအံၤမ့ၢ်ဧါ, အဃိန့ၣ် နမ့ၢ်တမၤဒ်သိးလၢပှၤဖီလာ်အဂၤ 10 န့ၣ်တဂၤ ပှၤတဂၤဒီးပှၤဂၤ 10 န့ၣ် ပှၤတဂၤတနၢၤတၢ်ဘၣ်. အဃိန့ၣ် တၢ်လၢတၢ်မၤသကိးတၢ်ကရၢကရိတဖုဂ့ၤ အဝဲဒၣ် နမၤဝဲဒၣ် အဝဲဒၣ်ဘၣ်ထွဲဘၣ်ဃးခိၣ်နၢ်အခိၣ်အခံ ဒီးအဝဲဒၣ်အကမံးတံာ်တရၢန့ၣ် ခီပညီ နမ့ၢ်တကဲ uniform ဘၣ်န့ၣ် အဝဲတညီဘၣ်မ့ၢ်နီၤ, တညီနီတစဲးဘၣ်အဃိန့ၣ် တဘျီတခီၣ်န့ၣ် အဝဲ အခိၣ်တဂၤန့ၣ် တအဲၣ်ဒိးမၤယံာ်ဘၣ်နာ်က့ အခံတရၢန့ၣ် အဂၤဒီဆံညါ ပှၤမၢနမၤနဘၣ်မၤအဃိန့ၣ်န့ၣ် မ့မ့ၢ်လၢအဝဲဒၣ် five five မ့မ့ၢ်လၢ 50-50 ကိးညါဒံး အဃိသတးတဘျီတခီၣ် အဝဲဒၣ်ပခိၣ်ပနၢ်တရၢန့ၣ် အဝဲမၤထူရူၢ်ကီၢ်သဲးန့ၣ် ပမ့ၢ်ထံၣ်လၢအအၢန့ၣ် အအၢလီၤအမ့ၢ် အအၢတဟီ တၢ်တဘျီတခီၣ်အတဘၣ်ဘၣ်မ့ၢ် နာ်က့ဒီးအနခါဒီးအတၢ်ဖံးတၢ်မၤနာ်က့လၢအ personal ဒ်သိးလၢတၢ်အိၣ်ဆူၣ်အိၣ်ချ့က့ၤက့ၤအီၤဒုဒီး အဝဲ သးတမုာ်က့ဘၣ် သးဘၣ်ဒိယ့ၣ်နီၢ်ကီၢ် ယမ့ၢ်တဲတဲလီၤဂာ်လၢယတဲလီၤသး ယကဲပှၤဂ့ၤပှၤဝါ ယတဂ့ၤက့ဘၣ် နာ်က့ယဆိကမိၣ်လီၤဒိသူၣ်ဒိသးမ့ၢ်နီၤ. အဃိန့ၣ်န့ၣ်ဒီး အဝဲဒၣ် mindset လၢပဂုာ်ကျဲးစၢးဆိကမိၣ်အီၤလၢ positive တစဲးဖိ positive တစဲးဖိ ဘၣ်ဒီးယလဲၤတဲလီၤဝဲဒၣ်လၢ Facebook လၢ reel ဘၣ်ဒီးယသးတမုာ်က့ဘၣ်မ့ၢ်နီၤ. အဝဲဒၣ်ပှၤဆၢသံဆၢပှၢ်ဆၢအမါအဃိန့ၣ် ဒိသူၣ်ဒိသးဝဲတနီၤနီၤဒီး ဟဲတဲဒီးဝဲတၢ်မ့ၢ်သံန့ၣ်ဂ့ၤဒိၣ်ဒီးအံၤဒီး တဲလီၤကီတၢ်ကဲကဲန့ၣ်တဂ့ၤ, ပှၤမ့ၢ်လဲၤတဲသုမိၢ် ပှၤမ့ၢ်လဲၤတဲသုပၢ် ပှၤမ့ၢ်လဲၤတဲသုဖုကဲကဲန့ၣ် မ့ၢ်သုကတူၢ်ဘၣ်ကဲကဲလဲၣ် မ့ၢ်ယၤမ့ၢ်တဘျီတခီၣ်အဝဲဒၣ် ပမိၢ်ပပၢ်နာ်က့တမ့ၢ်လၢအမၤတၢ်ဘၣ်ကိးထံကိးမီၤဘၣ် အဒိမ့ၢ်ဆိးက့လီၤ ပှၤကွၢ်အီၤမ့ၢ်တမုာ် ပှၤမ့ၢ်ဟဲတဲန့ၣ် သုကတူၢ်ဘၣ်ကလဲၣ် သုဘၣ်ဆိကမိၣ်ယံၤမ့ၢ်နီၤ. အဃိန့ၣ် အဲၣ်ဒိးတဲထွဲခံန့ၣ်လီၤ အဝဲလီၤသးအုးဒိၣ်မးနီၤ. အဃိန့ၣ်န့ၣ်ဒီး တၢ်ဖံးတၢ်မၤဒီး ကမၤတၢ်ဝဲနာ်က့လၢ personal တၢ်အိၣ်ဆူၣ်အိၣ်ချ့တခီပၤဒီး လဲၤအဲၣ်ဒိးလၢခီပညီပပှၤကညီဖိကဒဲကဒဲဒီး ပမ့ၢ်လီၤဘၣ်အဲၣ်လိာ်သးအလီၢ် အဲၣ်မ့ၢ်နာ်က့ ဒ်သိးယတဲန့ၣ် နမ့ၢ်လဲၤကွၢ်လၢတၢ်ဖံးတၢ်မၤအီၤဒီး တဒုးသူၣ်ခုသးခုဝဲဒၣ်ပှၤတနီၤနီၤသးဘၣ်. တမ့ၢ်ပှၤတနီၤနီၤသးဘၣ် ပှၤကညီဖိအါတက့ၢ်လီၤမ့ၢ်နီၤ. တၢ်ဘၣ်ဃးလၢတၢ်လဲၤဖီၣ်ဟုလိာ်သးဒီး အဝဲဒုၣ်ဒါဒုးအါတက့ၢ်ပတစဲးဘၣ်လီၤ နဂၤအမ့ၢ် ပဘၣ်ခွဲးစ့ၢ်ကီးလၢအဝဲဒၣ်တၢ်ဖံးတၢ်မၤ ဒီးအဝဲဒၣ်အနီၢ်ကစၢ် personal စ့ၢ်ကီးမ့ၢ်နီၤ. အဃိန့ၣ်န့ၣ် အဲၣ်ဒိးတဲကလီၤ ယတတဲကဒီးပှၤကညီလၢကနၣ်ဝဲမ့ၢ်ဘၣ်ကျါဒီးဘၣ်လီၤ ကနၣ်မ့ၢ်တဘၣ်ဘၣ်ကျါဒီး ဝံသးစူၤလီၤနီၤ ကွၢ်ကပၤကီး တဲဒၣ်ဒုးအဝဲ တဲအါကမၣ်အါတလၢတပှဲၤဝဲနာ်က့ ယသးတမုာ်စ့ၢ်ကီးဘၣ်မ့ၢ်နီၤ. ပဘၣ်ဒိသူၣ်ဒိသးစ့ၢ်ကီး ပကဲပှၤကညီဖိဒီး ဆၢကတီၢ်မ့ၢ်ဘၣ်ဒီးကက့ၤဒၣ်ဝဲလၢတလိၣ်ဘၣ်အဝဲ နဆၢသံဆၢဟါမၢ်ယံၤဘၣ်မ့ၢ်နီၤ. ပဘၣ်ဒိသူၣ်ဒိသးဒ်သိးယတဲန့ၣ်န့ၣ် ဆၢကတီၢ်မ့ၢ်ဘၣ်ဒီး 20 နံၣ်ဒီး စံၣ်လီၤဝဲတမုာ်ဘၣ်ဒီး အဝဲကစၢ်ယွၤမ့ၢ်ကိးက့ၤန့ၣ် ကဘၣ်က့ၤဒီးကဘၣ်က့ၤလီၤ. တလိၣ်ဘၣ်ဆၢန့ၢ်ဘၣ်နီၤ. ဆၢကတီၢ်မ့ၢ်တဘၣ်ဘၣ်န့ၣ် ကအိၣ်ဒံးဝဲဒၣ်လီၤနီၤ. အဝဲဒၣ်ပမၤတၢ်တသ့ဘၣ်မ့ၢ်တအိၣ်လၢပစုဘၣ် ဆၢသံဆၢဖှိၣ်ဟးတဘူၣ်ဘၣ်. ကွၢ်ဝဲဒၣ် comment ဖိ ဆၢသံဆၢဖှိၣ် အန့ၣ်ဒီး ဒ်သိးပတဲန့ၣ်မ့ၢ် အဝဲတလိၣ်ဆၢသံဆၢဖှိၣ်အဂီၢ်ဘၣ်အံၤနီၤ. ဒ်သိးလၢ အတၢ်ဖံးတၢ်မၤ ဒ်သိးပဘၣ်ခွဲးအဆၢတလီယဲၢ်မ့ၢ် ဒ်သိးပတဲန့ၣ် ပဘၣ်ခွဲးအဆၢတလီယဲၢ် အတၢ်ဖံးတၢ်မၤဟီဒီး အတၢ်ဖံးတၢ်မၤလီၤမ့ၢ်လၢအ personal ဟီဒီး အဝဲဒၣ်ပဘၣ်ဆိကမိၣ် ဆိကမိၣ်လီၤတထံၣ်လီၤ လိၣ်ဆိကမိၣ်အါဘၣ် ဆိကမိၣ်လီၤတထံၣ်လီၤ. သုမ့ၢ်ဘၣ်လၢသုပၢ် မ့ၢ်ဘၣ်လၢသုဖုနီၤ အဒိပှၤကွၢ်သုဖုမ့ၢ်တမုာ် ပှၤကွၢ်သုပၢ်မ့ၢ်တမုာ် အဂၤမ့ၢ်ဆိးက့လီၤက့ၤ ပှၤမ့ၢ်ဟဲတဲယဲန့ၣ် သုကတူၢ်ဘၣ်ယဲလဲၣ် သုသးကဘၣ်ဒိနီၤ ဘျီကဒုးအိၣ်ထီၣ်တၢ်သးဟ့လၢပှၤ ကဒုးအိၣ်ထီၣ်တၢ်သးဟ့လၢပှၤတဂၤတဂၤဘၣ်စၢၤန့ၣ် အါထီၣ်အါထီၣ်လီၤတကတၢၢ်တကတၢၢ်နီတဘျီဘျီဘၣ်. ဒ်သိးပတဲန့ၣ် ကွၢ်မ့ၢ်တမုာ်ဝဲန့ၣ် အဝဲဒၣ် ဆၢကပၤကဆိဘၣ်န့ၣ် အဆၢကတီၢ်မ့ၢ်ဘၣ်ကက့ၤဒၣ်ဝဲလီၤ လိၣ်ဆၢသံဆၢဖှိၣ်ဝဲဒၣ် 90 လံ ဒ်သိးပတဲန့ၣ်မ့ၢ်နီၤ အဲၣ်ဒိးတဲသ့ၣ်နီၣ်လိာ်သးကန့ၣ်စဲးဖိလီၤနီၤ. Karen learn lot to speak Burma army power freedom the people summary ယဖးနၢ်တပၢၢ်လီၤတခါ okay နီၤ တဲဒ်အံၤဒ်ထၢလီၤ အဃိန့ၣ်န့ၣ်ဒီး အဝဲ တကျၢၢ်သးကန့ၣ်စဲးဖိလီၤနီၤ ဒီပုၢ်ဝဲၢ်လၢမၤစၢၤတၢ်သ့ၣ်တဖၣ်န့ၣ် သုကွဲးစၢၤဝဲဒိးန့ၢ်က့ၤ အဝဲဒၣ်စံးဘျုးဝံၤလံ ဒီးအဝဲဒၣ်ပတဲ ပဒုးဖုသံတနီၣ်လီၤက့ၤသးတစဲးဖိ ဘၣ်ဃးလၢတၢ်ဆၢသံဆၢဖှိၣ်အဝဲဒၣ် ဖုမူတူစၢဖှိၣ်န့ၣ် အနီၢ်ကီၢ်သးပှၢ်လံနီၤ ပတဲလၢ adult ပှၤသးပှၢ်န့ၣ် ပဘၣ်ပာ်ကဲလီၤ ဘၣ်ပာ်ကဲလီၤ ပဘၣ်ပာ်ကဲက့မ့ၢ်နီၤ အတၢ်မၤဂ့ၤအိၣ်နာ်က့ အတၢ်မၤအၢအိၣ် အတၢ်မၤအၢအိၣ် အတၢ်မၤဂ့ၤအိၣ်မ့ၢ်နီၤ. ဝဲ ဟါလၢဂ့ၤနၤလၢဂ့ၤလီၤနီၤ ပကထံၣ်လီၤဒီးသးခဲကအုလၢ တၢ်ဆၢကတီၢ်လၢယကတဲဝဲဒၣ်တၢ်ကစီၣ်လၢယတဲညီနုၢ်ထံကွၢ်တၢ်ကစီၣ်န့ၣ် ဆူမဲာ်ညါ 1 နၣ်ရံၣ် 1 နၣ်ရံၣ်ဘျဲၣ်န့ၣ် ပကထံၣ်လီၤကဒီးသးန့ၣ်လီၤ.